အဆိန့ၣ် စံးဘျုးကစၢ်ယွၤအဘျုးဖှိၣ်ဒိၣ်မး, ဒီးစံးဘျုးဘၣ်စီၤတံၤတီတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သူၣ်က့သးပှၢ်, တၢ်အိၣ်ဖှိၣ်ခိၣ်နၢ် သူၣ်စၢ်သးဘီၣ်မၤသကိးတၢ်ကိးဂၤဒဲး, မ်ယွၤ ဒီးယ့ၣ်ၡူးခရံာ်အဘျုးအဖှိၣ်လီၤဘၣ်လၢသုလိၤကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ခဲအံၤ ပသးအိၣ်က့ၤဟ့ၣ်မၤလိာ်ပသး လီၤဆီဆီ လၢပှၤသးစၢ်သ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ်ဖဲ 1 ကၠီၣ်တဲၣ်အဆၢဒိၣ် 4 အဆၢဖိ 90, 1 ကၠီၣ်တဲၣ်အဆၢဒိၣ် 4 အဆၢဖိ 90, ဒီးစီၤယၤဘ့းအိၣ်ဒီးအလၤကပီၤအါန့ၢ်ဒီပုၢ်ဝဲၢ်တက့ၢ်လီၤ. ဒီးအမိၢ်ယူၢ်လၢစီၤယၤဘ့း, ဒီးစံးဝဲဒၣ်, အဂ့ၢ်ဒ်အံၤ, ယဆံးစၢ်န့ၢ်အီၤ, ဒီးတၢ်ဆိးကဲလီၤ. ဒီးစီၤယၤဘ့းန့ၣ် ကိးထီၣ်အံၣ်စရ့လးကစၢ်, ဒီးစံးဝဲဒၣ်, မ်နဆိၣ်ဂ့ၤယၤသပှၢ်တၢၢ်, ဒီးမၤလဲၢ်ထီၣ်ယကွၢ်ဃၢတဖၣ်, ဒီးမ်နစုအိၣ်ဒီးယၤ, ဒီးမၤတၢ်ဒ်သိးတၢ်အၢအသုတဘၣ်ယၤတဂ့ၤ, ဒ်သိးအသုတဆိးကးယၤတဂ့ၤ, ဒီးတၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. တၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. ဒီးပလံာ်စီဆှံအတီၢ်ခဲအံၤန့ၣ် တၢ်ဂ့ၢ်ခိၣ်တီမ့ၢ်ဝဲဒၣ် စီၤယၤဘ့းအတၢ်ထုကဖၣ်လီၤ. စီၤယၤဘ့းအတၢ်ထုကဖၣ်န့ၣ်လီၤ. တၢ်ကတိၤလၢညါန့ၣ်န့ၣ် ဖဲပထံၣ်ဘၣ် 1 ကွဲးနီၣ်တၢ်အဆၢဒိၣ် 1 တုၤလၢ 3 န့ၣ် ပှၤဧ့ၤဘြံၤဖိသ့ၣ်တဖၣ် ယၢၤထီၣ်ဝဲဒၣ် စးထီၣ်လၢစီၤပီၣ်စီၤအၤဒၣ် တုၤလၢအဝဲသ့ၣ်ဟဲက့ၤလၢတၢ်စံၣ်ညီၣ်ကွဲကုၢ်, ဒီးဖဲန့ၣ်န့ၣ် ယၢၤထီၣ်ဝဲဒၣ်ဖံသးစၢၤသွဲၣ်သ့ၣ်တဖၣ်လီၤ. ဖဲလၢ 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 90 န့ၣ် ပထံၣ်ဘၣ် ဖဲဒၣ်စီၤယၤဘ့း အဝဲကိးထီၣ်ကစၢ်ယွၤ, ဒီးမ့ၢ်ပှၤလၢလီၤစၢၤလၢယူဒၤဒူၣ်ဖိထၢဖိန့ၣ်လီၤ. ဒီးပမ့ၢ်ဘၣ်ကွၢ်တၢ်လၢစီၤယၤဘ့းမံၤအခီပညီန့ၣ် မ့ၢ်ဝဲဒၣ်လၢပှၤ pain, he made sorrowful, ခီဖျိန့ၣ် မိၢ်တဂၤဖဲလၢအိၣ်ဖျဲၣ်ဝဲဒၣ် စီၤယၤဘ့းအဆၢကတီၢ်န့ၣ်န့ၣ် တၢ်ကီတၢ်ခဲ တၢ်တမုာ်တလၤသ့ၣ်တဖၣ် အိၣ်လၢအပူၤကွဲစ့ၢ်ကီးလၢတၢ်မၤအသးသ့ၣ်တဖၣ်အပူၤလီၤ. အဃိသတးဒီး တုၤဒၣ်လဲာ် အဝဲန့ၣ် ကိးဝဲဒၣ်အဖိအမံၤလၢစီၤယၤဘ့း, ခီဖျိန့ၣ်န့ၣ် မ့ၢ်ဝဲဒၣ်တၢ်တမုာ်တလၤ တၢ်ဆူးတၢ်ဆါ တၢ်ကိၢ်တၢ်ဂီၤ တၢ်သူၣ်အုးသးအုး, ဒီးမံၤတဖျၢၣ်ခီဖျိန့ၣ်န့ၣ် မ့မ့ၢ်ပဝဲနၤယၤန့ၣ် တမ့ၢ်လၢပမုာ်ဘၣ်ပှၤနီတဂၤဘၣ်. သနာ်က့ဒီး ပကမၤလိသကိးစီၤယၤဘ့း အတၢ်ထုကဖၣ်ဒ်လဲၣ်န့ၣ်လီၤ. စီၤယၤဘ့းအတၢ်ထုကဖၣ်န့ၣ် အိၣ်ဒၣ်လွံၢ်ဘီလီၤ. ပဝဲတနီၤ ပဝဲသူၣ်စၢ်သးဘီၣ်သ့ၣ်တဖၣ် တနီၤကဘါယွၤထီထီ, တနီၤစ့ၢ်ကီးကဘါယွၤဖုၣ်ဖိ, တၢ်လၢအကါဒိၣ်ကတၢၢ်တမံၤန့ၣ် ပဃ့ကစၢ်ယွၤလၢသူၣ်လၢသးန့ၣ် ကစၢ်ယွၤဒိကနၣ်ပှၤထီဘိန့ၣ်လီၤ. တၢတဘီန့ၣ်န့ၣ် အဝဲကွဲန့ၣ် မ်နကဆိၣ်ဂ့ၤယၤသပှၢ်တၢၢ်, မ်နကဆိၣ်ဂ့ၤယၤသပှၢ်တၢၢ်. စီၤယၤဘ့း အဝဲဆီတလဲကွံာ်အတၢ်အိၣ်သး အတၢ်မ့ၢ်တၢ် လၢအဝဲတၢ်ကိးထီၣ်ကစၢ်ယွၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်ဆီတလဲက့ၤတၢ်မၤအသးတၢ်မ့ၢ်တၢ်သ့ၣ်တဖၣ် လၢပတၢ်ကိးထီၣ်ယွၤန့ၣ်လီၤ. ဒီးဖဲလံာ်ဖိတလံာ်ကွဲးဒၣ် Living beyond the limit, အဝဲအိၣ်မူတလၢကွံာ် ပှၤကညီတၢ်ပာ်ပနီၣ်အီၤ, ပှၤကညီတၢ်ထိၣ်တၢ်တွးအီၤန့ၣ်လီၤ. အဃိသတးဒီး ဒ်ပဝဲသူၣ်စၢ်သးဘီၣ်သ့ၣ်တဖၣ်အသိးန့ၣ်န့ၣ် မုၢ်မဆါနံၤတၢ်မၤအသးန့ၣ် ပဘၣ်အိၣ်မူတလၢကွံာ်တၢ်မၤအသး လၢတၢ်တမုာ်တလၤတဖၣ်, တၢ်ကီတၢ်ခဲသ့ၣ်တဖၣ်အပူၤန့ၣ် လၢပတၢ်ကိးထီၣ်ကစၢ်ယွၤနီၢ်နီၢ်န့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 37, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. ဝံယံးရမံယၤအဆၢဒိၣ် 32 အဆၢဖိ 17 န့ၣ်, ကစၢ်ယွၤဧၢ, ကွၢ်ကွၢ်, နတ့လီၤဟီၣ်ခိၣ်ဒီးမူခိၣ် လၢနစိဒိၣ်နကမီၤထီ, ဒီးလၢနစုယံာ်ထီၣ်အသးလီၤ. တၢ်ကီတၢ်ခဲတအိၣ်ဘၣ်ဒီးနၤဘၣ်. နမၤဘျုးမၤဖှိၣ်ပှၤကထိတဖၣ်, ဒီးနမၤဆၢပၢ်တဖၣ်အတၢ်အၢအဖိတဖၣ်လၢအလီၢ်ခံန့ၣ် အ ကီၢ်အပူၤလီၤ. တၢ်အဒိၣ်, တၢ်အစိကမီၤကစၢ်, တၢ်သုးမုၢ်ဂီၢ်မုၢ် ယွၤမ့ၢ်အမံၤလီၤ. ကစၢ်ယွၤမ့ၢ်တၢ်သ့တၢ်လၢာ်ကစၢ်အသိးန့ၣ်, လၢတၢ်မၤအသးခဲလၢာ်သ့ၣ်ညါဝဲဒၣ်. အဃိသတးဒီး စီၤယၤဘ့းအနီၢ်ကစၢ်ဒၣ်ဝဲန့ၣ် အဝဲတစိာ်ဝဲဒၣ်အမံၤအခီပညီဘၣ်. အဝဲစိာ်ဝဲဒၣ်ကစၢ်ယွၤအမံၤ, အဝဲစိာ်ဝဲဒၣ်ကစၢ်ယွၤတၢ်မ့ၢ်တၢ် လၢအတၢ်ကိးထီၣ်ယွၤအဃိသတးန့ၣ်လီၤ. မ်ဟံၣ်ဖိတတီၤကွဲးဒၣ် not pain but gain. စီၤယၤဘ့းအခီပညီန့ၣ် pain လီၤ. သနာ်က့ဒီး ခီဖျိလၢအဝဲဆိကမိၣ်ကွံာ်တၢ်မ့ၢ်တၢ်လၢတၢ်ကိးထီၣ်ကစၢ်ယွၤအဃိသတးန့ၣ်လီၤ. တမ့ၢ်လၢ တၢ်သူၣ်ကိၢ်သးဂီၤ တၢ်ကီတၢ်ခဲ တၢ်တူၢ်တၢ်ဖီၣ်လၢၤဘၣ်. အဝဲကဲထီၣ်က့ၤတၢ်မၤနၢၤ လၢတၢ်အိၣ်သးခဲလၢာ်ခဲဆ့ လၢအဝဲတၢ်ကိးထီၣ်ကစၢ်ယွၤအဃိန့ၣ်လီၤ. အဃိသတးဒီး ကတိၤဒိဆၢဒိၣ် 10 အဆၢဖိ 22 န့ၣ် ယွၤအတၢ်ဆိၣ်ဂ့ၤန့ၣ် ဒုးထံၣ်ဒီးပှၤ, ဒီးတပာ်ဖှိၣ်တၢ်သူၣ်ဒူသးဒူဒီးအီၤဘၣ်. တပာ်ဖှိၣ်တၢ်သူၣ်ဒူသးဒူဒီးအီၤဘၣ်. တၢ်ထုကဖၣ်ခံဘီတဘီန့ၣ် မၤလဲၢ်ထီၣ်ယကီၢ်အဃၢၤ, မၤလဲၢ်ထီၣ်ယကီၢ်အဃၢၤ. အဝဲသ့ၣ်ဟဲက့ၤ ဒီးဒ်တၢ်ပာ်လီၤတၢ်ဒ့ၣ်သါသ့ၣ်တဖၣ်အသိးန့ၣ်န့ၣ် အဝဲဃ့ဝဲဒၣ် ဒ်သိးကစၢ်ယွၤလၤကပီၤကအိၣ်ဖျါထီၣ်အဂီၢ် လၢအိၣ်တၢ်လီၢ်လီၤ. ဒ်ပထံၣ်ဘၣ်ဖဲလၢစီၤကၤလံးစ့ၢ်ကီးန့ၣ် အဝဲဃ့တၢ်ဒ့ၣ်သါ ဒိးန့ၢ်ဘၣ်ကစၢၢ်ဃ့ပရိၣ်အသိးန့ၣ်န့ၣ် စီၤယၤဘ့းစ့ၢ်ကီးဃ့ဝဲဒၣ် ဒ်မၤကွၢ်လၢအဝဲအိၣ်တၢ်လီၢ်န့ၣ် တထိၣ်ဆံးလီၤအသးဘၣ်, တထိၣ်ဟါမၢ်လီၤအသးဘၣ်, အဝဲဃ့တၢ်လၢကစၢ်ယွၤ ဖဲလၢအိၣ်တၢ်လီၢ်န့ၣ် ကမၤဒိၣ်ထီၣ်ထီၣ် ကမၤလဲၢ်ထီၣ်တၢ်ဖံးတၢ်မၤအတၢ်အိၣ်တၢ်ဆိးန့ၣ်လီၤ. ဝံစကရယၤ ဆၢဒိၣ် 4 ဆၢဖိ 6 န့ၣ် ဒီးစံးဆၢယၤ, ဒီးကတိၤတၢ်ဒီးယၤ, ဒီးစံး, အဝဲအံၤမ့ၢ်ယွၤတလုၢ် လၢစီၤစရူၤဘၤဘ့လး, ဒီးစံးဝဲဒၣ်, တမ့ၢ်ဘၣ်လၢတၢ်ဂံၢ်တၢ်ဘါဘၣ်, တမ့ၢ်ဘၣ်လၢတၢ်စိကမီၤဘၣ်, မ့ၢ်လၢယသးလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ် ပလံာ်စီဆှံတတီၤညါအံၤန့ၣ် စီၤစရူၤဘၤဘ့လး ဟဲက့ၤ လၢတၢ်စိာ်မၢကဲကုၢ်အလီၢ်, ဒီးဖဲန့ၣ်န့ၣ် အဝဲကဘၣ်သူၣ်ထီၣ်ဝဲဒၣ်တၢ်လုၢ်ဟံၣ် လၢဘၣ်တၢ်မၤလီၤပှီၢ်အီၤ ဘၣ်က့ၤသူၣ်ထီၣ်ခံဘျီတဘျီ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အိၣ်အါမး လၢကဘၣ်သူၣ်ထီၣ်က့ၤတၢ်လီၤ. သနာ်က့ဒီးမ့ၢ်ကွၢ်န့ၣ်န့ၣ် ကစၢ်ယွၤစံးဘၣ်အီၤ လၢ တမ့ၢ်လၢနဂံၢ်နဘါဘၣ်, တမ့ၢ်လၢနစိနကမီၤဘၣ်, လၢယသးလီၤမၤတၢ်, တၢ်သုးမုၢ်ဂီၢ်မုၢ်ယွၤစံးတၢ်လီၤ. မုၢ်မဆါတနံၤစ့ၢ်ကီးန့ၣ် ပဝဲလၢပစးသးဘီၣ်သ့ၣ်တဖၣ် ပကဖံးတၢ်မၤတၢ်, မၤတၢ်ဒ်သိးတၢ်ခံးဝါသရ့ဝါလီၤ. သနာ်က့ဒီး လၢပတၢ်နာ်ယွၤအပူၤန့ၣ် စီၤစရူၤဘၤဘ့လး အဝဲပာ်ဝဲဒၣ် foundation လၢကသူၣ်ထီၣ်တၢ်, ဒီးပထံၣ်ဘၣ်ဖဲလၢယွၤအိၣ်ဒီးအီၤန့ၣ် တၢ်ဖံးတၢ်မၤဝံၤဝဲဒၣ် လၢလၤကပီၤလၢယွၤဒီးပှၤကညီအမဲာ်ညါလီၤ. မုၢ်မဆါတနံၤညါအံၤန့ၣ် တၢ်မၤပှၤဒ်သိးပကတိၢ်ဆံးလီၤပသး, ပကတိၢ်ဟါမၢ်ကွံာ်လီၤပသး, သနာ်က့ဒီး ဒ်ပမၤသ့အသိးန့ၣ် ဘၣ်မၤလီၤ. ဒ်မ့ၢ်စီၤစရူၤဘၤဘ့လးအသိးန့ၣ် တၢ်လၢမၤဝဲသ့မၤဝဲဒၣ်, တၢ်လၢမၤတသ့န့ၣ် ကစၢ်ယွၤကမၤဝဲဒၣ်လီၤ. ပထံၣ်ဘၣ်ဖဲလၢ အ့စရၣ်အဆၢဒိၣ် 6 အဆၢဖိ 15, 16 န့ၣ် တၢ်လုၢ်ဟံၣ်ဝံၤဝဲဒၣ် တၢ်ပာ်စီဆှံအီၤ လၢလၤကပီၤပီၤ လၢယွၤဒီးပှၤကညီအမဲာ်ညါ, ယွၤမ့ၢ်အိၣ်ထီၣ်ထီစ့ၢ်ကီး လၢပှၤယူဒၤဖိသ့ၣ်တဖၣ်, လၢဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဘီတဘီန့ၣ်န့ၣ် မ်နစုအိၣ်ဒီးယၤ, မ်နစုအိၣ်ဒီးယၤ, အဝဲလိၣ်ဘၣ်လၢကစၢ်ယွၤအစု, လိၣ်ဘၣ်ယွၤအစိကမီၤ, အဝဲလဲၤတၢ်တသ့ဘၣ်, အဝဲလၢအဂံၢ်ဘါန့ၣ်မၤတသ့ဘၣ်, လိၣ်ဝဲဒၣ်ကစၢ်ယွၤအစုလီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီးန့ၣ် ပလိၣ်ဘၣ်ကစၢ်ယွၤအစုလၢကဆှၢပှၤလီၤ. ခံကရံၣ်သူး အဆၢဒိၣ် 3 အဆၢဖိ 6 န့ၣ်, မ့မ့ၢ်ပသ့တၢ်န့ၣ်မ့ၢ်လၢယွၤလီၤ. ယွၤအစုမ့ၢ်အိၣ်ဒီးပှၤ မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလီၤ. စီၤပီလူးအဝဲတဲဒၣ် ယွၤအစုမ့ၢ်အိၣ်ဒီးပှၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢတၢ်ဖံးတၢ်မၤအပူၤလီၤ. ယိၤၡူ အဆၢဒိၣ် 4 အဆၢဖိ 24, သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါယွၤအစုအဂ့ၢ်အကျိၤလၢအဆူၣ်ဝဲ, ဒ်သိးသုကပျံၤယွၤသုကစၢ် ဃုမုၢ်နံၤမုၢ်နၤန့ၣ်လီၤ. စီၤယိၤၡူစ့ၢ်ကီး အဝဲလိၣ်ဘၣ်ဝဲဒၣ်ကစၢ်ယွၤအစု ဒီးကဆှၢအီၤ ကလီၣ်ဖျီၣ်ယွၤအစုဆူကမီၤလီၤ. လံာ်မၤတၢ် အဆၢဒိၣ် 11 အဆၢဖိ 21 န့ၣ်, ဒီးယွၤအစုအိၣ်ဒီးအီၤ, ဒီးပှၤစူၢ်က့ၤနာ်က့ၤ, ဒီးဃၣ်လိာ်အသးဆူယွၤအိၣ်အါဂၤလီၤ. ပထံၣ်ဘၣ်လၢတၢ်မၢဖိအစိၤန့ၣ်, လၢလံာ်စီဆှံသၢပူၤန့ၣ်, ယွၤအစုန့ၣ်အိၣ်ပှဲၤဒီးသးစီဆှံဆူကမီၤလီၤ. ယွၤအစုအိၣ်ပှဲၤဒီးသးစီဆှံဆူကမီၤလီၤ. ပှၤတၢ်မၢဖိ ဖဲဒိးသးစီဆှံဆူကမီၤန့ၣ်န့ၣ်, အဝဲသ့ၣ်ဒီးတၢ်သးဒူ, ဒီးပှၤစူၢ်က့ၤနာ်က့ၤအါထီၣ်, တၢ်အိၣ်ဖှိၣ်သ့ၣ်တဖၣ်ဒိၣ်ထီၣ် လၢသးစီဆှံဆူကမီၤ လၢယွၤအစုမၤတၢ်အဃိန့ၣ်လီၤ. ခံမိၤၡ့အဆၢဒိၣ် 15 အဆၢဖိ 9 န့ၣ်, ပျံၤတၢ်ဖုးတၢ်လီၤဘၣ်အီၤ, အိၣ်ဂၢၢ်ဒ်လၢၢ်အသိး လၢနစုအတၢ်ဒိၣ်အဃိ, တုၤနပှၤဂီၢ်မုၢ်ခီတၢ်ယွၤဧၢ, တုၤနပှၤဂီၢ်မုၢ်လၢနပှ့ၤက့ၤအီၤခီတၢ်လီၤ. ဖဲလၢကစၢ်ယွၤဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢအစုစီဆှံန့ၣ်, ဖဲန့ၣ် ပှၤပျံၤတၢ်, ဒီးဖဲလၢပှၤလဲၤခီတၢ်န့ၣ်န့ၣ်, ပထံၣ်ဘၣ် ပှၤဂီၢ်မုၢ်လဲၤခီဘၣ်တၢ်န့ၣ် တဘၣ်လၢယွၤအစုဆှၢအီၤတဟးဂူာ်ဟးဂီၤနီတဂၤဘၣ်. အဃိသတးဒီး ယွၤအစုမ့ၢ်အိၣ်ဒီးပှၤန့ၣ် မ့ၢ်တၢ်မၤနၢၤလၢပကလဲၤတၢ်အဂီၢ်လီၤ. လွံၢ်ပီတပီန့ၣ်န့ၣ်, ဒီးမၤတၢ်ဒ်သိးတၢ်ပၢသုတဘၣ်ယၤတဂ့ၤ, ဒီးမၤတၢ်ဒ်သိးတၢ်ပၢသုတဘၣ်ယၤတဂ့ၤ. တၢ်အၢတၢ်သီ, တၢ်လၢကမၤလီၤဂ့ၤပှၤ, တၢ်လၢကမၤလီၤရၢၢ်ပှၤ, မၤဂံၢ်စၢ်ဘါစၢ်ပှၤအိၣ်အါမးလီၤ. အဃိသတးဒီး ပဘၣ်ပာ်သူၣ်ပာ်သးကိးမုၢ်နံၤဒဲး လၢပတၢ်အိၣ်မူစ့ၢ်ကီးန့ၣ်လီၤ. ဒ်သိးသရၣ်တဂၤဘါထုကဖၣ်, Keep evil for me today. လၢယဂီၢ်န့ၣ် ဒုးဟးဖျိးကွံာ်တၢ်အၢတၢ်သီ, လံာ်မးသဲအဆၢဒိၣ် 6 အဆၢဖိ 11 န့ၣ်, သုတဒုးနဲၣ်ကွံာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ် ထုးထီၣ်ကွံာ်ဒၣ်ပှၤလၢတၢ်အၢတၢ်သီပူၤတက့ၢ်. ကစၢ်ယ့ၣ်ၡူးခရံာ်ဒၣ်လဲာ် ဟ့ၣ်ဘါထုကဖၣ်ဝဲဒၣ် လၢထုးထီၣ်ကွံာ်ပှၤလၢတၢ်အၢတၢ်သီ, မုၢ်မဆါအံၤစ့ၢ်ကီးန့ၣ် လၢပလဲၤတၢ်အပူၤန့ၣ် လိၣ်ဝဲဒၣ်လၢ ကစၢ်ယွၤကမၤကဆှီကွံာ်တၢ်အၢတၢ်သီလၢပပူၤသ့ၣ်တဖၣ်လီၤ. ပဘၣ်မၢကစၢ်ယွၤပၢပတၢ်ဆိကမိၣ် ဒုးဟးထီၣ်ကွံာ်ပှၤတၢ်အၢတၢ်သီသ့ၣ်တဖၣ် လၢပပူၤသ့ၣ်တဖၣ်လီၤ. အဃိသတးဒီး လၢကလီးစဲအဆၢဒိၣ် 2 အဆၢဖိ 14, 15 န့ၣ်, ဒီးတြူာ်ကွံာ်တၢ်ထီဒါပှၤ, ဒ်ပစံးတၢ်အသိး, တၢ်မၤလိာ်ကွဲးသးလၢပှၤအစု, လၢအကဲထီၣ်ပဒုၣ်ပဒါ ဒီးစိာ်ထီၣ်ကွံာ်ဝဲ, ဒီးပျၢ်ထီကွံာ်အီၤလၢထူၣ်စုညါအလိၤလီၤ. မုၢ်မဆါတနံၤအံၤန့ၣ် လၢတၢ်သိၣ်တၢ်သီလၢတၢ်ကွဲးလၢပစုတၢ်ထီဒါပှၤခဲလၢာ်ခဲဆ့န့ၣ်, ကစၢ်ယ့ၣ်ၡူးခရံာ်ဟံးထီၣ်ကွံာ်ခဲလၢာ်ခဲဆ့ လၢပဲာ်ထံထီၣ်ထူၣ်စုညါအလိၤ လၢပကလဲၤတၢ် လၢပှဲၤဒီးတၢ်မၤနၢၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဖဲလၢစီၤယၤဘ့းတၢ်ထုကဖၣ်တဲဝဲဒၣ်, ဒီးမၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ, ပလိၣ်ဘၣ်ကစၢ်ယွၤကပၢၤပှၤလၢတၢ်ဆူးအၢဆါသီ, လၢတၢ်ကူၣ်အၢကူၣ်သီ, လၢပတၢ်သဘှါတၢ်လဲၤပူၤစ့ၢ်ကီးန့ၣ်လီၤ. အဃိသတးဒီး လၢတၢ်ကတိၤလၢခံန့ၣ်, မုၢ်မဆါတနံၤညါအံၤန့ၣ် ပအိၣ်ပဆိးတၢ်မၤအသးဒ်သိး ပလုၢ်ပှ့ၤသ့ၣ်တဖၣ် မၤအသးဒ်လဲၣ်, ပျီဖျၢၣ်န့ၣ် မၤအသးဒ်သိးပတသ့ၣ်ညါလၢၤဘၣ်. ဒီးပတၢ်အိၣ်မူသ့ၣ်တဖၣ်စ့ၢ်ကီး မ့ၢ်တၢ်ပာ်လုၢ်ပာ်ပှ့ၤအိၣ်ဧါ, တအိၣ်ဧါ, လၢပဝဲသူၣ်စၢ်သးဘီၣ်သ့ၣ်တဖၣ်အပူၤန့ၣ် တဘျီတခီၣ်ပဆိကမိၣ်က့ၤတဘၣ်ဘၣ်. သနာ်က့ဒီး တၢ်လၢအဂၢၢ်အကျၢၤ တၢ်လၢအလုၢ်အပှ့ၤအိၣ်အဒိၣ်ကတၢၢ်န့ၣ်န့ၣ် မ့ၢ်တၢ်တခါ လၢပဟဲက့ၤဆူကစၢ်ယွၤအအိၣ်, ယွၤလၢအတ့လီၤပှၤ, ယွၤလၢအတ့လီၤနၤန့ၣ်န့ၣ် သ့ၣ်ညါတၢ်အဂ့ၤကတၢၢ်လီၤ. စီၤယၤဘ့း အဝဲအိၣ်ဖျဲၣ် အတၢ်အိၣ်မူတၢ်လဲၤခီဖျိ အမံၤအခီပညီသ့ၣ်တဖၣ် မ့မ့ၢ်လၢပှၤကညီမဲာ်နာ်က့န့ၣ်န့ၣ် လၢကစၢ်ယွၤမဲာ် အဝဲကိးထီၣ်ကစၢ်ယွၤအဃိသတးဒီး ယွၤဆီတလဲကွံာ်အတၢ်အိၣ်သး ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ ဒီးယွၤဒိကနၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် လၢပကလဲၤတၢ်ပလုၢ်ပပှ့ၤန့ၣ် လၢကစၢ်ယွၤမဲာ်ညါ မ့ၢ်တၢ်လုၢ်ပှ့ၤဒိၣ် မ့ၢ်တၢ်ကလၤ လၢအိၣ်ဒီးလုၢ်ပှ့ၤဒိၣ် လၢကစၢ်ခရံာ်ပှ့ၤက့ၤပှၤလၢအသွံၣ်စီဆှံလီၤ. အဃိသတးဒီး မ်ပကလိဒီးကစၢ်ယွၤ ဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢပသးသမူအတၢ်လဲၤပူၤ ကွၢ်န့ၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.